တၢ်ဆဲးတပူၤလၢမဟါန့ၣ် တလၢာ် တူၢ်လိာ်ပာ်ထံလုာ်မုၢ်ဒံး ကဘၣ်လူၤထံဘၣ်ကတဲာ်ကတီၤ နီၤလီၤ. တဂီၤညါ လူၤဘၣ်ထံနီတဘျီဒီး ယဖိမုၣ်အလဲၤယဲလဲၣ်, ကမၢဝဲလဲၤလူၤထံလုာ်မုၢ်ထံ, ဝဲဖိနီၤ, ဝဲဖိနီၤ, အဘၣ်လဲၤဘၣ်, ယဖိနီၤ, လဲၤလူၤဘၣ်ထံလုာ်မုၢ်ထံဒံးဧါ. အိ ယလဲၤလူၤဒၣ်ဝဲဘၣ်. ဝဲဖိနီၤ လဲၤလူၤအထံန့ၣ် နကွၢ်ဖိတၢ်ခီၣ်ထံးကဲးနဟူဧါ, ဒၣ်အီထံမ့ၢ်ဘျဲယၤ, တဂီၤညါအီဘၣ်ထံနီတဘျီဒံးဘၣ်. အပၢ် ယကလူၤဒၣ်ဝဲမူနီၢ်နီၢ်, လိၣ်ဘၣ်ကိၢ်ဘၣ်. ပှၢ်ယပၢ်ဂၤမၤဒီးထံလုာ်မုၢ်ဘၣ်လူၤဟီၣ်ထံဘၣ်မုၢ် မ့ၢ်မၢထီၣ်န့ၣ် ပဒိးပဒံၣ်တၢ်မးမး, တၢ်တကျၢၤဘၣ်ထံလုာ်မုၢ်န့ၣ် ခါဆူညါကမၤသးဒ်လဲၣ်. ယၤနာ်က့ ခဲမုၢ်ဆ့ၣ်လီၤ ယဘၣ်စးထီၣ်တုၤနထံကစ့လီၤမး. ပှၤအံၤ ယဆိကမိၣ်ဒုးနီၢ်တလါဒုး ကဘၣ်သၣ်လီၤ. နာ်က့ ယမ့ၢ်တ့စ့ဒုး ယဘၣ်တ့အီၣ်တၢ်မဲာ်ညါလၢပှဲၤပှဲၤလီၤ. ဘၣ်မနုၤလဲၣ် ပှၤဝဲကဘၣ်သၣ်ဒီး ကသၣ်လီၤတံၢ်, မ့ၢ်သၣ်လီၤဒီး ယကဘၣ်ကၠီၣ်ထံလုာ်သၣ်ကၠီၣ်, ချံကၠီၣ်ဒီး ဘၣ်ကိးလီၤတက့တက့တက့, ကိးလီၤဝံၤလီၤကၠီၣ်ကၠီၣ်ဒီး လီၤဘၣ်မၢယဖိမုၣ်လဲၤဆါ, ယဖိမုၣ်လဲၤဆါဝဲမ့ၢ်န့ၢ် တနံၤတကလး, တကလးဘျဲၣ်ဘၣ်, ယကဘၣ်အီၣ်တနီၤ ဘၣ်စူၣ်တနီၤ, ဆါထံလုာ်သၣ်ကၠီၣ် မ့ၢ်စ့ကျါန့ၣ် ယဘၣ်စူၣ်, စူၣ်န့ၢ်ဝံၤလီၤဒီး ယဘၣ်ပှ့ၤန့ၢ်ဆီတဘျုး, ယမၢဘုၣ်အီၣ်ဆီ, ဘုၣ်ဆီ, ဘုၣ်ဆီမ့ၢ်အါထီၣ်လီၤဒီး ယကဘၣ်ဆါ, ဘၣ်ဆါလီၤ, ယဘၣ်ပှ့ၤဘုၣ်နၤလၢထိး, ဘုၣ်ထိး, ဘုၣ်ထိး, ဘုၣ်ထိးမ့ၢ်အါထီၣ်လီၤဒီး ယဘၣ်ဆါလီၤ, ဆါလီၤယကဘၣ်ပှ့ၤဘုၣ်နၤလၢ ပနၢ်, ဖိမုၣ်အိၣ်တဂၤ, ဘၣ်မၤနၢၤလၢလၢပှဲၤပှဲၤ, အီၤ ဖဲန့ၣ်ထီၣ်ပှ့ၤက့ၤဒၣ်, ဆိကမိၣ်ဒံးဆါမ့ၢ်န့ၢ်ဒီး ပနၢ်ဒီမိၢ်ဖးဒီးပှ့ၤ, ပှ့ၤမ့ၢ်န့ၢ်ပနၢ်ဒီမိၢ်ဖးလီၤ, ဒီမိၢ်ဖးမ့ၢ်, ပနၢ်မ့ၢ်အါထီၣ်လီၤဒီး ကဘၣ်ဆါလီၤဒီး, ဆါလီၤလီၤကဘၣ်ပှ့ၤန့ၢ်လၢကဆီဝဲ, မုၢ်တနံၤလၢပှ့ၤကဆီ မ့ၢ်န့ၢ်လီၤဒီး ယၤ မၤကဆိကမိၣ်ဒိၣ်ယၤ, ယသၣ်ကဒိၣ်ယၤ, လၢယဖိမုၣ်န့ၣ် အိၣ်ပယၤတဂၤယၤ, လၢယပှ့ၤကဆီလီၤဒီး ယမ့ၢ်ဟဲက့ၤဒီး နီၢ်ဝဲခဲလီၤ, ထံလုာ်မုၣ်အနီၢ်တၢ်မုၢ်, ထံလုာ်မုၣ်ဒီး ယကဘၣ်လဲၤကျီက့ၤအီၤလီၤ, အန့ၣ်လဲၣ်, ဟဲက့ၤဒီးကဆီကျီဘၣ်, ကဘၣ်က့ၤဒ်ဃဲးဒ့, ထံလုာ်မုၣ်လီၢ်ခဲနီၢ်တၢ်တသ့ၣ်ညါ တဘျီညါအံၤ ကျီက့ၤလဲၤလံဒီး ဆိကမိၣ်ဒီး ဟဲက့ၤဒဲးကဆီနာ်က့ၤ တနီၤလၢၤဘၣ်. တၢ်ကိၢ်တၢ်ဂီၤလီၤစၢ်န့ၣ် မ့တမ့ၢ်ဒီး ထံလုာ်မုၣ်မုၣ် နီၢ်မ့ၢ်နီၢ်နါဒၣ်ဒီး ကဟဲက့ၤဒဲးကဆီဒီး ဟဲက့ၤဒဲးတသ့, လီၤညါန့ၣ် လီၤလီၤညါ ဒီးပၢ်နမၤနၤဒုလီၤ နကျီဝံၤကၠီညီ, မုၢ်အီၣ်ခီ မုၢ်အီၣ်ခီ နအီၣ်မ့ၢ်ယလူထံကီၢ်မုၢ်ဂီၤဒီး နလဲၤကုၢ်ဝံၤကၠီနမၤကၠီလီၤ. ဖိနီၤ, တနၤနၤန့ၣ်နတကျၢၤဘၣ်, နၤန့ၣ်နဆိကမိၣ်လီၤနလူထံ, နလူဝံၤဒီးနဟးလီၤ, လၢယပၢ်ကတဲနၤ, နထံလုာ်မုၣ်န့ၣ်နကမၤမနုၤလဲၣ်. လဲၤလဲၤ, ပၢ်ကပှ့ၤကဆီ, နသ့ၣ်ညါ. ပၢ်, နသးပှ့ၤကဆီနစ့အိၣ်ဧါ. ဒီး ပနီၢ်ပကပှ့ၤကဆီခဲအံၤဒီး ပစ့အိၣ်ဒံးဝဲလဲၣ်, တၢ်မ့ၢ်သး ပဘၣ်စးထီၣ်မၤတၢ်ယၤ, ပဘၣ်စးထီၣ်ဟူးဂဲၤယၤနသ့ၣ်ညါ. စးထီၣ်ဟူးဂဲၤန့ၣ်မ့ၢ်, နကစးထီၣ်ဟူးဂဲၤနၤဒုလီၤ. အိၣ်န့ၣ်ထံလူၤတမုာ်ဒီး နကျီဂ့ၤအီၤကၠီ. ဒီးနထံလူၤတမုာ်န့ၣ်ယၤဒီး အနီၢ်ကဆီကျဲ ပကျီဂ့ၤအီၤ. မ့တမ့ၢ်နဟဲက့ၤဒၢးကဆီသ့ဝဲလဲၣ် နီၢ်ဒၣ်ဒီး. ပၢ်အိၣ်တဘျီ နအီၣ်မ့ၢ်ယဟးဆါထံလူၤသးကၠီတမ့ၢ်ဧါ. ဒီးပၢ်နကျီအံၤဘျီနသးမၤယၤလီၤ. မ့ၢ်ဒၣ်ဖိနီၤ. ပၢ်အိၣ်တဂၤ, ပၢ်ဆ့ၣ်နီၤဆိကမိၣ်တၢ်တခါ, တၢ်ဆိကမိၣ်ခါကဟီၣ်ဆူၣ်ဖုကဲဖိဒီး, ပၢ်လဲၤကျီကမၣ်ဘၣ်, တၢ်ဒ်နတလဲၤကူစ့ဘၣ်လၢထံယီၤထံသံ. တၢ်, ပၢ်ဧၢ, ပၢ်ဧၢ, နတဆ့ၣ်နီၤဒံး နလဲၤဂီၤဆိလၢနခီၣ်လီၤ နလီၤဃံၤဝဲန့ၣ်, ယက့ၤထီၣ်လၢဟံၣ်ပူၤလီၤ. ဆိကမိၣ်တၢ်ဝဲ, ဆိကမိၣ်သးဘၣ်လဲၤလၢကမၣ်လီၤ. တၢ်ဖံးတၢ်မၤလီၤပှၤလၢကၠီ, ထံသံ, အီကထံလီၤဝဲတၢ်. ဖိခွါ နဘၣ်တဲအါလဲၣ်လၢလူၤရံၤ, ဒီးနထီၣ်လီၢ်တဂၤန့ၣ် အတကဲလၢယၤဘၣ်, အဆါဒၣ်န့ၣ်. မ့ၢ်န့ၣ်မူမူ နသးပှ့ၤန့ၢ်ယၤစ့ယဲလီၤ. ဒီးနမူဘၣ်, ဒီးနဖိခွါခံဂၤန့ၣ် မ့ၢ်နဟးတဲယမနုၤလဲၣ်, မဒိးယမနုၤလဲၣ်. ဒိၣ်ဝဲ, တဲမနုၤလဲၣ်န့ၣ် လၢဝဲကၢ်လၢၤဘၣ်, တၢ်ကိၢ်ယသးရၢ ယကအိၣ်ဘှံးအီထံချီတမီၤ. အဝဲဒၣ်ဒိၣ်မူဘၣ်ဒီး တၢ်ကိၢ်ယၤဟဲအိၣ်ဘှံးလၢယၤ အိၣ်ဘှံးအီထံချီလဲၣ်. ဒီးဖိဒိၣ်ခွါတဂၤဒီး, ကဲလီၤနဟးဒီးနကံၢ်ဂၤဒီး. ယဟးယခီၣ်ဖံးတအိၣ်ဘၣ်, ယမိၢ်တဲ, ယမိၢ်ကပှ့ၤန့ၢ်ယၤခီၣ်ဖံးဒီး တပှ့ၤန့ၢ်ယၤဘၣ်. အဃိဒီးမ့ၢ်ဒီးဖိဒိၣ်ခွါ, ဒီးဒိၣ်မူဘၣ်ဒီး တၢ်ကိၢ်ယကဲနၤ ယဖိသၣ်တၢ်ကိၢ်ကျါဘျီ, အဟးခီၣ်ကိၢ်သးလၢယၤ, နတၢ်ပှ့ၤန့ၢ်အခီၣ်ဖံးဧါ. ဒီးဒိၣ်ဖုယဆိကမိၣ်သးလၢယကပှ့ၤန့ၢ်အီၤ, ဒီးယဟးတဂီၤညါခဲ ယကၠီၤစ့ယဲၢ်မၢဒီး. ဒီးဒိၣ်မူဘၣ်ဒီး နကၠီၤစ့ယဲၢ်မၢညါဒီး, ဖိသၣ်ခီၣ်ဖံးလီၤဒီး, အပှ့ၤကဘၣ်စဲအါညါလီၤ. ဒီးဒိၣ်ဖု, ယခဲဝဲဆၢတၢ်ခံးလီၤဖျၢၣ်န့ၣ်, အဝဲဆၢကစၢ်န့ၣ် မ့ၢ်အငါဂ့ၤအပျဲၢ်လၢသီဂၤဟီ ယထံၣ်ဘၣ်တယံာ်တယံာ်ဘၣ်, ဒီးအတဲပှၤကညီတိၢ်ဘၣ်ကးဒီးတဘျီ, အတဲန့ၢ်ပယီၤ. ဒီးအတဲနၤလၢပယီၤဒီး ဒိၣ်မူဘၣ်ဒီး, အဆၢန့ၣ်ခီၣ်ဖံးတအိၣ်ယၤ. ခီၣ်ဖံးအိၣ်ဝဲဒ်ဒ်, ခီၣ်ဖံးဖိသၣ်, ဖိသၣ်ခီၣ်ဖံးအိၣ်ဒီဒူၣ်. ဒီးဒိၣ်မူဘၣ်ဒီး ဖိသၣ်ခီၣ်ဖံးအိၣ်ဒီး ပှ့ၤန့ၢ်ဝဲအီၤက့ဒီး, ခီၣ်ဖံးဒီးတခိၣ်စးညါလီၤ. ဒီးဒိၣ်ဖုယဆိကမိၣ်သးယပှ့ၤန့ၢ်အီၤဒီး ယကးအီၤလီၤဒီး ဆၢကစၢ်ဂၤန့ၣ် အတဲယၤတခိၣ်သိထီၣ်ငါယၤညါ, သိထီၣ်ငါယၤဘျီ, ယစ့ဘၣ်ယဲၢ်မၢဒီး, ယပှ့ၤကန့ၢ်ဧါ. ဒိၣ်မူဘၣ်, တခိၣ်သိထီၣ်ငါယၤညါအီၤ. ဒီးသိထီၣ်ငါယၤဒီးယကး အီၤ. ကစၢ်ကစၢ်, တၢ်သိထီၣ်ငါယၤန့ၣ် တစးဘၣ်, ဒီးတၢ်ဖးအါကံယၤနပှ့ၤကန့ၢ်သ့ဧါ ဒိၣ်မူဘၣ်. ဒီးအဃိန့ၣ်ဧါ ဒိၣ်ဖု, ဆါပသံဝဲသိထီၣ်ငါယၤညါ, ပစ့ဘၣ်ယဲၢ်မၢဒီး ပပှ့ၤကန့ၢ်ဧါ. ဒီးတံၤတံၤယတဲဝဲသိထီၣ်ငါယၤန့ၣ်, အကွဲးလီၤန့ၢ်ယမိၢ်ဧါ. ဒီးဒိၣ်ဖုဒၣ်သိထီၣ်ငါယၤညါ, ဒီးအကွံာ်ခီၣ်န့ၢ်ယၤ အကွံာ်ခီၣ်န့ၢ်ယၤဘျီ ယက့ၤကွံာ်ခီၣ်ကဒါန့ၢ်အီၤန့ၣ်, သိထီၣ်ငါယၤညါဘျီ ယပှ့ၤန့ၢ်ဒီး. နီၢ်ကီၢ်နီၢ်ကီၢ် နဒိၣ်မူဘၣ်ပှ့ၤန့ၢ်အပှၢ်တၢၢ်, တၢ်ဘၣ်တဲအီၤစဲးဖိယၤဘၣ်, ယွၤငါဒၣ်စဲးကစၢ်န့ၣ်, အကိးပျဲၢ်သီဂဲၤဘၣ်ဒီးတဲဝဲဘၣ်, တၢ်သိထီၣ်ငါယၤန့ၣ် တၢ်လၢအကလီၢ်ညါ. မ့ၢ်ဒိၣ်ဖု ယဆိကမိၣ်ဒီးအကလီၢ်, ယဆိကမိၣ်ဒီးတၢ်ဖိသၣ်မုၣ်ဂၤန့ၣ် အကလံၣ်အီၤယၤဒီး, ဆိကမိၣ်ဒီးအမုၢ်ဂၤဂၤဒီး အလံၣ်အီၤဝဲကဘၢဒီး. အဃိန့ၣ်ဒီးဒိၣ်မူဘၣ်, ပှၤကံၣ်, နမၤပီၣ်ယီၤပီၣ်ယီၤပ့ၢ်ဘၣ်, ပှၤဟဲထီၣ်လၢဝ့ၢ်ပူၤကံၣ်, အလဲၣ်မး. နတဲလၢတံၤတံၤသိထီၣ်ငါယၤန့ၣ်, နတဲလၢအကလီၢ်ညါအီၤ, မ့မ့ၢ်အကလီၢ်ညါဒုးပှ့ၤဒီးခီၣ်ဖံးမုာ်လၢၤဘၣ်ယဲတံၤတံၤ. ဒီးနကနၣ်မၢဖိဒိၣ်ခွါ, တၢ်လၢပယီၤတဲဝဲအထီၣ်န့ၣ်, လၢအကလီၢ်လံနဟါ, တၢ်နပှၤတဂၤန့ၣ် အမိၢ်သးလံၣ်အီၣ်နမိၢ်သ့ၣ်ဒၣ်လဲာ်, မ့ၢ်တံၤလံၣ်အီၣ်ဝဲန့ၢ်ဝဲလဲၣ်, တုၤဝဲဒၣ်ဘၣ်ဃးလၢပယီၤကနၣ်သၣ်ဒီး, တံၤနၢ်ပၢၢ်လၢာ်လံ, လံၣ်အီၣ်တံၤညီဘၣ်, ဒိၣ်မူဘၣ်နီၤ. မ့ၢ်ဝဲဒိၣ်ဝဲ, ဘိပှၤကစၢၢ်ခိၣ်ဒီးတၢ်ညီဝဲလဲၣ်, အဆိကမိၣ်ဒၣ်ပှၤကစၢၢ်ခိၣ်အံၤအတၢ်အီပီဧါ. အဆိကမိၣ်ဒၣ်ယမၢ်ယဲန့ၣ်မး. ပၢ်, နတဲပျးဝဲဒၣ်န့ၣ် ဆိကမိၣ်ဘၣ်လၢသံဒီး, တဘၣ်ဒီးကဲလဲၣ်. နတဲန့ၣ် ဒ်သိးဒီးနဆ့ၣ်နီၤဆိကမိၣ်တၢ်လဲၣ်. ဒီးဆ့ၣ်နီၤဆိကမိၣ်တၢ်ဒီး တဲပျးနမုၢ်ဂၤဒၣ်လဲၤဘၣ်ဆၢသးအံၤလီၤ, ဘၣ်ကွၢ်အံၤလီၤ. ဒီးတဘၣ်ဒီးကဲလဲၣ်, မုၢ်ဂၤနတဲခီၣ်ဖံးခိၣ်နစးလဲၣ်. ဒီးဖိဒိၣ်မုၣ် အတဲမုၢ်ဂၤသိထီၣ်ငါယၤညါ, မုၢ်ဂၤကဲဘၣ်ယဲၢ်မၢဒီး, မုၢ်ဂၤ, တၢ်လၢသိထီၣ်ငါယၤန့ၣ် သၢမၢယဲၢ်ပီၢ်လဲၣ်, နကဲဘၣ်ယဲၢ်မၢညါအံၤ. ဒီးဖိဒိၣ်မုၣ်, မ့ၢ်ညါန့ၣ်ဒီး သၢမၢယဲၢ်ပီၢ်ဒီး, မုၢ်ဂၤမ့ၢ်သ့ၣ်ညါမုၢ်ဂၤပှ့ၤဝံၤလီၤ. သၢမၢယဲၢ်ပီၢ်လီၤန့ၣ်, သၢမၢယဲၢ်ပီၢ်လီၤပၢ်.